ဂီၤလၢအဂ့ၤ ဟါလၢအဂ့ၤ နၤလၢအဂ့ၤကိးဂၤဒဲးနီၤ. တဝီညါအံၤန့ၣ် ကပဲာ်ထံနီၤဖးတၢ်တစဲးဖိဒီး တၢ်ကစီၣ်ဒုးတနံၤဒီးတနံၤဒုးဟဲထီၣ် အမျိုးတဖၣ်အမျိုးလီၤ လၢအဝဲဒၣ် Radio Karen အပူၤန့ၣ်မ့ၢ်နီၤ, ကဟဲထီၣ်ဝဲအမျိုးတဖၣ်အမျိုးကနၣ် တလၢာ်တကၠီဘၣ် တၢ်ကစီၣ်ဟဲဘျုးတီၤညါအဃိန့ၣ် မ့ၢ်မျိုးကပျၢ်န့ၢ်သုတစဲးဖိဒီးနီၤ, ယကပျၢ်န့ၢ်သုတဘျီတစဲး ဘျီတစဲး. အခဲအံၤန့ၣ်နီၤ ဖဲတဲသုလၢ ပှၤတဲလီၤတၢ်ကစီၣ်, ပှၤတဲလီၤတၢ်ကစီၣ်န့ၣ် Australia ဂ့ၤ Australia မ့ၢ်ဂ့ၤ USA ဟီၣ်ခိၣ်ဒီဘ့ၣ်တဲတၢ်ကစီၣ် ပှၤကတဲတၢ်ကစီၣ်တဖၣ်န့ၣ် ယကနၣ်တဝၢ်ယနၢ်ပူၤဘၣ်, တဝၢ်ယနၢ်ပူၤဘၣ်. အဝဲဒၣ်ပီၣ်ကျိၤပီၣ်ကျဲဘၣ်လၢဘီကီးကတဲတၢ်ကစီၣ်ဘၣ် ယကနၣ်တဝၢ်ယနၢ်ပူၤနီတစဲး အနာ်က့န့ၣ် ပှၤတဖၣ်အံၤန့ၣ် တယၢၤထီၣ်အမံၤဘၣ်. ပှၤတဂၤန့ၣ်တဂ့ၤဘၣ် ပှၤတဂၤန့ၣ်တဂၤတဂ့ၤဘၣ်န့ၣ် တယၢၤအမံၤဘၣ်. အဝဲသ့ၣ်တဲဒၣ်သ့ကၢ်န့ၣ်ဒီးကတဲဒၣ်ဝဲလီၤ ယန့ၣ်ကီး ပှၤကိးဂၤဒဲးအိၣ်ဒီးတၢ်ခွဲးတၢ်ယာ်. အဃိန့ၣ် ယၤနာ်က့ယတဲဒၣ်အံၤန့ၣ် ပှၤတနီၤကနၣ်မုာ်တနီၤကနၣ်တမုာ်ဘၣ် ယသ့ၣ်ညါ ပဘၣ်အိၣ်ဒီးတၢ်ဒိသူၣ်ဒိသးယန့ၣ်, ပဒိသူၣ်ဒိသး ပှၤနီၤတဲဒၣ်န့ၣ် ကျဲးစၢးတဲဝဲလၢအဂ့ၤကတၢၢ်ယလီၤ. တၢ်တၢ်ဘၣ်တဘၣ်သ့ၣ်ညါ ကျဲးဝဲလၢအဂ့ၤကတၢၢ်အဃိန့ၣ် ယကနၣ်တမုာ်ဘၣ်နာ်က့ ယဘၣ်ကနၣ်လီၤမး ကန့ၣ်. တၢ်ကစီၣ်တနီၤနီၤန့ၣ် အယူခီၣ်တၢ်ဒၣ်ယဲန့ၣ်လီၤ သ့ၣ်ညါနီၤ. အဃိန့ၣ်အခါအံၤန့ၣ် တၢ်ဂ့ၢ်ဒိၣ်ဒိၣ်တခါလၢပၢၢ်ထီၣ်အအိၣ်တခါ ယကနၣ်သီၣ်တသီခံသီလံ, ပှၤစၢန့ၢ်ယၤမ့ၢ်ပှၤပယီၤမၤသံတၢ် ပယီၤဒွဲၣ်အူပှၤကညီဧါနီၤ ဖဲလၢသုးက့သၢတကပၤ, လၢသုးက့သၢတကပၤ တၢ်ဟဲဒွဲၣ်ပှၤလံ, မ့ၢ်ဧါ. ပယီၤန့ၣ်ဘၣ်ဘျီဃီပှၤကညီဒွဲၣ်ပယီၤယ့ၤ, ပယီၤပှၤမၤသံပယီၤယ့ၤ, မၤသံပယီၤ, တဲပယီၤတၢ်မဲာ်ချံ, မၤသံပှၤကညီတဲပယီၤတၢ်မဲာ်ချံ, ဘျီန့ၣ် ပယီၤတၢ်မဲာ်ချံန့ၣ် အခါအံၤန့ၣ် ကညီဒီကလုာ်န့ၣ် တဲပယီၤတၢ်မဲာ်ချံန့ၣ်နီၤ တဲဝဲဒၣ်လၢညါန့ၣ်ဒ်လဲၣ် တဲဝဲဒၣ်လၢ ပှၤသဝီဖိန့ၣ်ကဲပယီၤတၢ်မဲာ်ချံ, သီခါကဲပယီၤတၢ်မဲာ်ချံ, တၢ်အိၣ်ဖှိၣ်သရၣ်ကဲတၢ်မဲာ်ချံတဲဝဲ, ပှၤကဲပယီၤတၢ်မဲာ်ချံညါန့ၣ် တကုလဲၤလဲၤလၢဝ့ၢ်တကူၣ်ပူၤ လၢမတၤဒုး ပှၤမ့ၢ်ဟဲထီၣ်တဲပယီၤတၢ်မဲာ်ချံလီၤ. အခဲန့ၣ် ပှၤကဲပယီၤတၢ်မဲာ်ချံန့ၣ် လၢပှၤကီၢ်ချၢအကဲပယီၤတၢ်မဲာ်ချံအိၣ်, ပှၤကီၢ်ချၢန့ၣ်ကဲပယီၤတၢ်မဲာ်ချံအိၣ်က့ၤ, ဟဲဒံခဲကဲပယီၤတၢ်မဲာ်ချံအိၣ်, ဘျီန့ၣ်လၢခိၣ်နၢ်ကညီဒီကလုာ်ခိၣ်နၢ်အကျါန့ၣ် သုးခိၣ်သုးနၢ်အကျါန့ၣ် အမါန့ၣ်ကဲပယီၤတၢ်မဲာ်ချံအိၣ်ဒံး. အဃိန့ၣ် ပှၤကဲပယီၤတၢ်မဲာ်ချံလၢာ်လံ. ပှၤလၢအတဲဒၣ်လၢအတဲစိာ်ဆှၢဝဲဖီၣ်န့ၢ်တရူးသရၣ်သီဘူၣ်သီခါတဲဝဲ, အတဲဒၣ်ပယီၤတၢ်မဲာ်ချံ ပှၤစံးတၢ်တဂၤန့ၣ် ပှၤဝဲန့ၣ်ပယီၤတၢ်မဲာ်ချံက့လီၤ. ကဘၣ်တဲပယီၤတၢ်မဲာ်ချံလီၤ. နီၢ်စိာ်ဆှၢလီၤသးမၤသံလီၤသးပယီၤတၢ်မဲာ်ချံလဲၣ်လဲၣ် နကမၤနီၢ်ခဲအံၤန့ၣ် တနီၤနီၤန့ၣ် ပှၤကညီပှၤပိာ်မုၣ်ဖိပှၤမတၤလဲၣ်, ပှၤခးသံဝဲပှၤမၤမတၤ ပှၤတဲဒၣ်လၢ အဝဲပယီၤတၢ်မဲာ်ချံလၢ အဝဲ NUG ပှၤဝဲမ့ၢ် PDF ပှၤဝဲဖီၣ်ဝဲချုးအတီၢ်ဝဲတဲဝဲဒၣ် တလး တလးန့ၣ်ကတၢ်မဲာ်ချံမး, အန့ၣ် အမ့ၢ်ပယီၤတၢ်မဲာ်ချံဧါ တမ့ၢ်ဧါ တယါလံ ယါကွံာ်တၢ်အီၣ်သံဝံၤမူၤကွံာ်ယၤန့ၣ်, အဃိန့ၣ် ပှၤကညီတနီၤတကဲပယီၤတၢ်မဲာ်ချံဘၣ်တီ, ပယီၤနာ်က့ဒွးဒၣ် တမ့ၢ်ကီၢ်သူလ့ၤတၢ်မဲာ်ချံမးယါကွံာ်, အဃိန့ၣ် ကညီဒီကလုာ်ဒီးပယီၤန့ၣ် မၤတၢ်ဒ်သိးဒီး မၤဃုအီၣ်ဆူးဃုအီၣ်ဆၣ်တၢ်လီၤ ဒ်သိးဒီး ဆီတဖှံလိာ်သး, ဘၣ်မၤကိၢ်လူၤအီၣ်လိာ်သးကဲ ကါအံၤကါနုၢ် မ့ၢ်ဧါ, ခဲန့ၣ်ပယီၤန့ၣ် ဒ်သိးအထံကီၢ်ကမုာ်အဂီၢ်န့ၣ် ထံကီၢ်တဘ့ၣ်ကမုာ်အဂီၢ်န့ၣ် ကျဲးစၢးဝဲလီၤ. တနီၤဂၤ မ့ၢ်ဧါ, ဘၣ်ဆၣ်သနာ်က့န့ၣ် ပဝဲကညီဒီကလုာ်အဂီၢ်န့ၣ် ပထံကီၢ်ကမုာ်အဂီၢ်တမ့ၢ်ဘၣ်. တဲလၢ ပကဒိးန့ၢ်က့ၤကီၢ်သူလ့ၤတၢ်သဘျ့န့ၣ် လၢ ကီၢ်ခိၣ်စီၤကၠံတဲဝဲဒၣ်နီၤ လၢတဲဝဲဒၣ်လၢပဒုးနၢၤပယီၤအဃိ, ပယီၤသးကညီၤပှၤအဃိ ခံဂၤတကဒီး ထံဂုၤကီၢ်ဂၤတၢ်ဆီၣ်သနံးအဃိနကနၣ်, လၢထံဂုၤကီၢ်ဂၤတၢ်ဆီၣ်သနံးဧါ တၢ်မုၢ်လၢ်န့ၣ်ဧါ, အအံၤန့ၣ် ပမုၢ်လၢ်လၢထံဂုၤကီၢ်ဂၤကမၤစၢၤပှၤလီၤနကနၣ်ဝဲ ပှၤကညီဂီၢ်န့ၣ်လၢ အကပာ်ဖှိၣ်အသးဒီးကလူၤခးပယီၤန့ၣ် ကအိၣ်ဧါ, ကအိၣ်ဧါ. နသုးက့ယဲၢ်နာ်က့န့ၣ် အလဲၤလိၤလီၤမး လၢပယီၤစခါအိၣ်ဒီဒူၣ် မၤဖျိးပယီၤတန့ၢ်ဘၣ် သုးက့လွံၢ်တန့ၢ်ဘၣ်. အံၤလၢသုးက့သၢပှၤတီၢ်သံပှၤကဒွဲၣ်သံယၤန့ၣ် ပှၤကညီဒုးကနၢ်ဟူလၢကီၢ်မုၢ်ကီၢ်ချၢဒီးပတၢ်ပှံၢ်ထီၣ်ဝဲယၤ, ပှံၢ်ထီၣ်လံတမ့ၢ်ဧါ. ပကဂဲၤဆၢထၢၣ်မၤလီၤခဲအံၤ, ကဲပှၤကီၢ်ချၢသုးတကထိပမၤလီၤခဲအံၤ, တကထိပဆဲးလီၤနီၤ. ပှၤဘီကီးတကထိမး, အခါအံၤန့ၣ် ပှၤမၤသံပပှၤကလုာ်လံ, ပတပာ်ဖှိၣ်ထီၣ်သးဘၣ်. အအိၣ်ဒီးယသုးခိၣ်အဲၣ်စ့ဝါဒီးဒးဘီမတၤအိၣ်ဖဲသုးက့ဃုဖဲတပျၢ်တထါအပူၤန့ၣ်, တထံၣ်ဃီလၢသုးက့လွံၢ်ဆှၢထီၣ်တကထိခံကထိ, သုးက့လွံၢ်န့ၣ် ထုးထီၣ်သုးတကထိ, သုးက့တၢကတၢၢ်လွံၢ်ယဲၢ်ခဲလၢာ်တကထိပြးကလာ်, သုးကျိၤဖးဒိၣ်ပကလူၤခးပယီၤထံၣ်နီၤ. အတတဂၤ သုးက့တဘ့ၣ်တကထိသုးကျိၤအိၣ်ဘၣ်. မၤထီၣ်လၢဒးဘီသုးကျိၤအိၣ်သၢဂၤတကုာ်လၢ်လီၤ. တက့ၢ်ဖဲန့ၣ်လီၤ. အခီသုးက့လွံၢ်တဘူၣ်ဘၣ်, အခီလီၤသုးက့နွံတဘူၣ်ဘၣ်. အလဲၤပယီၤကျါတဘူၣ်ဘၣ်, အိၣ်ဝ့ၤဝါလၢကစၢၢ်ကဆူးကစၢၢ်တ့ၢ်ယါန့ၣ်လီၤ. အန့ၣ် ပှၤမၤပပှၤကလုာ်လၢ သုးက့သၢလၢမတၤလဲၣ်တဖၣ်န့ၣ် နကနၣ်ဒ်အီၤ မ့ၢ်ကလးဘၣ် မ့ၢ်ကလးဘၣ်နီၤ. အခဲအံၤန့ၣ် ပကမၤလီၤ ပှၤကီၢ်ချၢက့ၤလီၤဂာ်တကထိဂၤ ပကယါ ပအိၣ်လၢကီၢ်ချၢ ပမ့ၢ်က့ၤလီၤ ပယီၤမ့ၢ်သ့ၣ်ညါဒီးန့ၣ် ပယီၤကတဲဒီးလံ ပှၤကီၢ်ချၢဟဲက့ၤဝဲ တမ့ၢ်အန့ၣ် အတၢ်ကမၣ်ကထီၣ်ကဒီး ပှၤကီၢ်ချၢဟဲက့ၤလီၤန့ၣ်ကနၣ် ပယီၤန့ၣ် အသူၣ်ဂ့ၤအသးဝါဖးဒိၣ်ညါက့ၤ ယကနၣ်န့ၣ် ပှၤကီၢ်ချၢမၤစၢၤလီၤတၢ်မတၤ အဝဲဒၣ်မၤစၢၤတၢ်မတၤကအံၤ အဝဲဒၣ်ပယီၤကတဲဝဲပှၤကီၢ်ချၢမၤစၢၤတၢ်န့ၣ်ဘၣ်ဒီး တတဲဝဲဘၣ်. အဝဲခီပညီဒ်သိးဒီးပယီၤ အဆီဖါဒီး ပှၤကညီဆီဖါဒ်သိးကတဖှံလိာ်သးအဂီၢ်န့ၣ် ပှၤကီၢ်ချၢဒီး ဟ့ၣ်ဒုးအီၣ်ဝဲဒၣ်ဆီဆၣ်ကဲန့ၣ်ဒ် တဖှံလိာ်သးဒၣ်ဝဲသံဒၣ်ဝဲကန့ၣ်ဂီၢ် မ့တမ့ၢ်ဘၣ်န့ၣ် ဆီတဖှံတအိၣ်ဘၣ် ပယီၤတထံၣ်ဘၣ်ဆီတဖှံဘၣ် ပိစါကန့ၣ်ဂီၢ် အခါအံၤန့ၣ် ပှၤတဲဆါလၢ KNU ယၤ ကညီဒီကလုာ်စၢဖှိၣ်ကရၢ KNU တဲဝဲဒၣ် ပှၤတဲဆါမ့ၢ်ဧါ. KNU ကရၢမိၢ်ပှၢ်ဒီးပှၤတဲဆါဝဲတၢ် အဝဲကဲကီၢ်ခိၣ်မတၤ ပှၤမၤကဲထီၣ် ဝဲပတတဲဆါဘၣ်. ပတဲဆါမ့ၢ်လၢသုးတဖၣ်န့ၣ်ဂီၢ် ဘၣ်ဃးလၢသုးတဖၣ်န့ၣ်လီၤ တဲဆါကိးလီၤသးလၢသုးကီၢ်ကီၢ်ဆၢအမ့ၢ် အဝဲဒၣ်ဘါသီခါသုးမုၢ်ဒိၣ်အမ့ၢ် အဝဲဒၣ် အကၠိပၠူၣ်တၢ်မတၤမတၤလၢ PCR အတၢ်တဖၣ်န့ၣ် လၢတၢ်ထူၣ်ဖျဲးသုးမုၢ်ဒိၣ်ဧါ ဂၢၤသးအတဖၣ်န့ၣ် ကိးလီၤမံၤလၢဂၢၤသး ပှၤဟဲဒိၣ်ဝဲဒၣ်ဒီးတကျၢၤပျုၤဘၣ်, လူၤပယီၤတချုးဘၣ်. အဃိန့ၣ်လၢပကတဲညီလၢအဝဲဒၣ်တၢ်ကစီၣ်လၢကီၢ်ချၢအကီၢ်ပူၤမတၤ ဘီကီးမတၤရဲၣ်န့ၣ် အိၣ်ဒီးတလီၤဆီဒီးထွံၣ်မီၤကဘီယူၤတၢ်မၤဘၣ်. ထွံၣ်မီၤကဘီယူၤန့ၣ် ပယီၤဟဲမၤတၢ်ကအံၤကန့ၣ် ပယီၤမၤသံပှၤကညီန့ၣ် တမ့ၢ်လၢအဒွဲၣ်အူပှၤကန့ၣ်ဘၣ်. ပနၢ်ဟူန့ၣ် ပနၢ်ဟူဒၣ်လၢအအၢအၢသီသီရၢၢ်စၢၢ်န့ၣ် ပနၢ်ဟူ ပနၢ်ဟူလၢ ဖီၣ်န့ၢ်ပှၤဒီမါဝၤခံဂၤအဒိ, ဖီၣ်န့ၢ်ဝဲဝံၤလံ အဝၤန့ၣ်မၢမၤသံဝံၤအမါ, မၤသံဝံၤန့ၣ် ဖီၣ်ထီၣ်ဝဲဒၣ်အမါညၣ်, မၢအဝၤအီၣ်ဝဲဒၣ်, မၢအဝၤအီၣ်ဝဲဒၣ်အမါညၣ်န့ၣ် မ့ၢ်ဝံၤလီၤလၢခံကတၢၢ်န့ၣ် မၤသံကဒါဝဲအဝၤတဂၤန့ၣ်, တၢ်သ့ၣ်တဖၣ်ပနၢ်ဟူဘျဲလံ. အန့ၣ် တၢ်နၢ်ဟူလၢအဝဲဒၣ်ဘၣ်ဒိဘၣ်ထံးဖးနးညါ, အအံၤန့ၣ် မၤသံဒီးသဝီဖိတဖၣ်န့ၣ် ဘၣ်မနုၤအဃိလၢဘၣ်မၤသံဝဲလဲၣ်. မ့ၢ်ဧါ, ဘၣ်မနုၤအဃိဘၣ်မၤသံဝဲလဲၣ်န့ၣ် ပှၤတနီၤနီၤဒုးကပဲာ်ထံနီၤဖးဒီးကသ့ၣ်ညါဝဲ တမ့ၢ်ဧါ, ကသ့ၣ်ညါမ့ၢ်ဧါ. အခါအံၤဒီး ပကတဲမးလၢ တၢ်ကမၣ်ထီၣ်ဝဲဒၣ်လၢ KNU ပူၤန့ၣ်, KNU န့ၣ် အဝဲဒၣ်လၢညါ 88 ဟဲထီၣ်ဒီး KNU တူၢ်လိာ်, PDF ဟဲထီၣ်ဒီး KNU တူၢ်လိာ်ဒီး သုးခိၣ်လဲၣ်ခးဒီးတၢ်န့ၣ်ပကိးဒၣ်, သုးခိၣ်လဲၣ်ခးဘျီဒီး ပယီၤဒုးလူၤက့ၤအဖိဒီး ပယီၤလူၤတီၢ်ဒီးဘၣ်လၢပှၤကညီဖိက့ၤ, ကန့ၣ်မး. အဃိန့ၣ် တၢ်အ့ၣ်လိာ်မုာ်တၢ်အ့ၣ်လိာ်သးသ့ၣ်တဖၣ်န့ၣ် ဝဲပအိၣ်လၢဟီဒုဒီး ပှၤကညီသံအီၤဝဲတဘၣ်ဃးဒီးပှၤဒုတမ့ၢ်ဘၣ်, ပဘၣ်ယၤလီၤစ့ဖိ နတူၢ်လိာ်ဘၣ်လၢတလၢၤဖိပယီၤဖိ, ပှၤကညီဒီးပယီၤဒီးဃူထီၣ်ဖိးထီၣ်စ့ဖိလံဒီး အဖိလံၤဟဲတဲတဘၣ်ဒံးဘၣ် ကဘၣ်ဂဲၤပျုၤ, ကဘၣ်ယၤ PDF ဖိဒုးဟဲထီၣ်တထံၣ်န့ၣ် ဟဲထီၣ်စံၣ်အိၣ်လၢကရၢမိၢ်ပှၢ်ကျါက့ၤ လဲၤအိၣ်လၢတမျူၤကျါတမျၢ်ကျါက့ၤ, အဝဲသ့ၣ်ဟးနုာ်လီၤဝဲဒၣ်လၢတၢ်လီၢ်ကိးပူၤဒီး ဟးဃုသ့ၣ်ညါတၢ်ကဲတၢ်မဲာ်ချံ, အကဲပယီၤတၢ်မဲာ်ချံ, လၢတမျၢ်ကျါဒီး ဝဲလဲၤအိၣ်ဝဲဒၣ်လၢကသံၣ်မူၤဘှီးကျါ လဲၤအိၣ်ဝဲလၢပှၤအီသံးကျါ လဲၤအိၣ်ဝဲ လၢကရၢမိၢ်ပှၢ်ခီၣ်ထံး ဟးအိၣ်ဝဲ ဟးအိၣ်ဝဲခဲလၢာ်ခဲဆ့, သိးကညီဒီကလုာ်န့ၣ်လီၤ ပယီၤန့ၣ် ကဟ့ၣ်လီၤသးအါထီၣ်အဂီၢ်န့ၣ် အဝဲသ့ၣ်မၤခွံခွါဒၣ်ကန့ၣ်, သုဘၣ်သ့ၣ်ညါတၢ်တခါန့ၣ် သုတကျၢၢ်ပျုၤဘၣ်. အဝဲသ့ၣ်နုာ်လီၤလၢတၢ်လီၢ်ကိးပူၤဒဲးလီၤ. နုာ်လီၤဘျုးတီၤလံ. အဃိဒုး ယၤပျးန့ၢ်သုယဲန့ၣ်န့ၣ် ပတၢ်မုၢ်လၢ်အံၤ ပမုၢ်လၢ်လၢ ပကဒုးနၢၤက့ၤပယီၤဧါ. မ့တမ့ၢ်အီၤန့ၣ် ပယီၤကသးကညီၤပှၤဧါ. မ့တမ့ၢ်န့ၣ် ပမုၢ်လၢ်လၢထံဂုၤကီၢ်ဂၤကဆီၣ်သနံးစၢၤဧါ. အခါအံၤမ့ၢ်တဲလီၤတၢ်ကစီၣ်တဂၤဂၤန့ၣ် အိၣ်ထဲကဒုးကခးကမၤ, မ့ၢ်သုးအီၤဒုးတဂၤမးလဲၤကဲတမုာ်ဘၣ်, ပှၤမ့ၢ်လဲၤထၢထီၣ်သုးန့ၣ် စံၣ်ထီၣ်လၢဘီကီးလဲၤကၠီဒီး, လဲၤထီၣ်စံၣ်လၢဘီကီးလဲၤကၠီ. အဃိ ယတဲဒၣ်ဝဲန့ၣ် သုကတဲလၢယကဲပယီၤတၢ်မဲာ်ချံအကါအကါန့ၣ်, ပှၤလၢအကဲသုးတဖၣ်န့ၣ်, ပှၤကညီသုးတဖၣ်န့ၣ်, သုးခိၣ်တနီၤပယီၤသုးမ့ၢ်ဂ့ၤ, ပှၤကမျၢၢ်သ့ၣ်တဖၣ်မ့ၢ်ဂ့ၤ, ကမျၢၢ်လၢဝ့ၢ်တကူၣ်ခဲလၢာ်ခဲဆ့ နသုမ့ၢ်ဖီၣ်ဃာ်ပယီၤမၢ်ပိာ်တ့ၢ်န့ၣ်, သုကဘၣ်ဟ့ၣ်ဂံၢ်ဘါမ့ၢ်အီၤလဲၣ်လီၤ, ပယီၤလီၤ. ပှၤတဘျုးဂၤခဲ ပှၤဒီဒူၣ်, ဘၣ်သးက့ၤဒိပယီၤမၢ်ပိာ်တ့ၢ်, ပယီၤမၢ်ပိာ်တ့ၢ်, ဒ်သိးပယီၤမၢ်ပိာ်တ့ၢ်အစိကမီၤကအိၣ်အဂီၢ်န့ၣ်, ပယီၤအစိကမီၤ, မၢ်ပိာ်တ့ၢ်အစိကမီၤကအိၣ်အဂီၢ်န့ၣ်, ပယီၤသုးသ့ၣ်တဖၣ်အိၣ်ခိးဒၣ်လၢအကီၢ်ပူၤန့ၣ်, ပယီၤသုးမ့ၢ်တအိၣ်ဘၣ်န့ၣ်, ပယီၤမၢ်ပိာ်တ့ၢ်န့ၣ် အစိကမီၤကဝးသုဆိကမိၣ်ဧါ. အအံၤအဂီၢ်န့ၣ် သုလိၣ်ဘၣ်ပယီၤမၢ်ပိာ်တ့ၢ်, သုလိၣ်ဘၣ်လၢပယီၤမၢ်ပိာ်တ့ၢ်, သုလဲၤထီၣ်သံလၢပယီၤသုးန့ၣ်, သုကၠီၤဖးပယီၤ passport န့ၣ် အစိကမီၤကဝးသုဆိကမိၣ်န့ၣ်, တၢ်ဝဲန့ၣ် ပှၤအိၣ်ဒီးပှၤထံပှၤကီၢ်ပှၤသုးအဃိမး, အဝဲ ပှၤမၢ်ပိာ်တ့ၢ်န့ၣ် အိၣ်ဒီးတၢ်စိတၢ်ကမီၤယဲန့ၣ်, နသုဘၣ်သးကဲထီၣ်ပယီၤဖိ, သုလဲၤထီၣ်သံပယီၤသုး, သုဆိကမိၣ်က့ၤမ့ၢ်ထံတခါန့ၣ်, သုတဲလၢသုကမၤလီၤပှီၢ်စ့ၢ်ကီးစံးလီၤ. သုမၤတၢ်တဘၣ်စ့ၢ်ကီးစံးဘၣ်. တဘျီတခီၣ်န့ၣ် တဘျီတခီၣ်န့ၣ် သုမၤတၢ်န့ၣ် တၢ်ဂိၢ်သးယံာ်ယံာ်န့ၣ်, သုမ့ၢ်ဒိကူအါတလၢန့ၣ် သုကဒီၣ်လီၤဘၣ်သုတၢ်တဘိန့ၣ်, အဃိန့ၣ် သုကဒီၣ်ပယီၤတဘၣ် ပယီၤကဘၣ်ကဒါက့ၤလၢသုခီၣ်သုသ့ၣ်ညါ, ယဲယဲလံ. ဆၢကတီၢ်ခဲအံၤ ပှၤဘီကီး ပှၤကီၢ်ခိၣ်အကီၢ်နၢ်တနီၤန့ၣ် အဖီၣ်ဃာ်ပယီၤ passport လီၤ. ပယီၤတၢ်ဂီၤလီၤ. ပှၤလၢအဖီၣ်ပယီၤတၢ်ဂီၤတဖၣ်န့ၣ်န့ၣ် သုကဘၣ်ပှ့ၤဒုးအီၣ်ပယီၤသုး, ပယီၤသုးအမူအတိၢ်, ပယီၤသုးဘၣ်န့ၣ် သုကဘၣ်ဒုးအီၣ်ကၢ်အံၤ သုအိၣ်လၢထံသုကီၢ် သုအိၣ်လၢပယီၤထံပယီၤကီၢ်ဒီး သုဖီၣ်ထီၣ်လၢပယီၤတၢ်ဂီၤတၢ်ကလး တမ့ၢ်ဧါ. ကဲသုဂၤကၠီၤလၢထံဂုၤကီၢ်ဂၤ သုကဟးဘၣ်ဒိးကဘီယူၤ, သုဃုန့ၢ်စ့ဘျီန့ၣ် လဲၤမၤသံက့ၤပယီၤသုးန့ၣ်, တုၤလၢပယီၤကအိၣ်ဒီးကီးဒီးအသုးဘၣ်န့ၣ် မ့ၢ်သံလၢာ်ကၠီဘျီန့ၣ် နသုမၢ်ပိာ်တ့ၢ်န့ၣ် အစိကမီၤတအိၣ်နီတစဲးလၢၤဘၣ် တအိၣ်နီတဂၤဒၣ်ဝဲန့ၣ် ပကဘၣ်မၤဒ်လဲၣ်, တမ့ၢ်ဧါ. ပကဘၣ်မၤဒ်လဲၣ်, တၢ်လၢပယီၤတဒူၣ်အံၤန့ၣ် ပယီၤန့ၣ်လၢ အပၢဆူၣ်တၢ်တဖၣ်အံၤမး, အပၢဆူၣ်တၢ်န့ၣ် တၢ်ပယီၤပၢဆူၣ်တၢ်ဒၣ်န့ၣ် သ့ၣ်ပကညီဒီကလုာ်န့ၣ် ပၢဆူၣ်တၢ်က့လဲၣ်. ကညီဒီကလုာ်ဘၣ်ယပၢတၢ်ကလီၤကနၣ်, ပနၢ်ဟူလၢပယီၤန့ၣ် တီသးပှၢ်ဖျိ ကညီဒီကလုာ်န့ၣ် တီပယီၤ, တီသးပှၢ်ဖျိယဲၢ်, အမၤတၢ်တလီၤဆီ ဒ်သိးသိးလဲၣ် နကနၣ်ဝဲ, အကိာ်ပူၤန့ၣ် မ့ၢ်အီၤလဲၣ်တဖၣ်န့ၣ် အကိာ်ပူၤန့ၣ် တဲဝဲဒၣ်လၢ တဲပယီၤန့ၣ် လူမျိုးအတွက်, ပှၤကညီထံကီၢ်ဒီးပှၤကလုာ်, အတဲတပူၤမၤတပူၤ, မ့ၢ်ဧါ, ကညီဒီကလုာ်နာ်က့ၤန့ၣ် လီၤလၢပှၤဘါသီခါလၢခရံာ်ဖိန့ၣ်, လၢသီခါဖၠၣ်ပူၤန့ၣ် မၤသံတၢ်တဂ့ၤ ဟဲက့ၤတုၤလၢဟံၣ်န့ၣ်မၤသံဝဲဒၣ်, ပှၤခရံာ်ဖိနာ်လၢတရီပူၤန့ၣ် မၤသံတၢ်တဂ့ၤ ဟဲက့ၤတုၤလၢဟံၣ်န့ၣ်မၤသံတၢ် ကစၢ်ယွၤအိၣ်ဖဲတရီပူၤလီၤ. ကစၢ်ယွၤအိၣ်ဖဲသီခါဖၠၣ်ပူၤလီၤ. လၢတၢ်ချၢန့ၣ်တအိၣ်ဘၣ်န့ၣ်, ပှၤသုးဖိတဖၣ်န့ၣ်ကန့ၣ်လီၤ. ကီၢ်ခိၣ်ကီၢ်နၢ် democracy မ့ၢ် အဝဲဒၣ်န့ၣ် ထံရူၢ်ကီၢ်သဲးခိၣ်နၢ်ပၢၢ်န့ၣ်, မ့ၢ်လၢတဲတဘၣ်န့ၣ် အိၣ်ထဲအဂ့ၤလဲၣ်လဲၣ်, တုၤလၢမၤတဘၣ်န့ၣ် တဘၣ်ပူၤဘၣ်ကျဲနီတပူၤနီတဂၤလၢၤဘၣ်. ပှၤကဲလူၤဖျဲးလၢလံခါန့ၣ် လၢ KNU ဒီးပယီၤဒီး အကီၢ်ချၢတဲတၢ်ကစၢ်ဘၣ်န့ၣ် လၢဟဲဒံးခဲဘၣ်န့ၣ်တဲဒၣ်န့ၣ်, အဝဲဒါလီၤဒါလီၤချီလၢဟံၣ်မဲာ်ညါ, အဒါချီလၢဟံၣ်မဲာ်ညါက့ၤမံလၢဟံၣ်ပူၤ, ဒါချီလၢဟံၣ်ပူၤက့ၤမံညါ မၤ democracy, အ democracy န့ၢ်လံ ဒိးလီၤသုဖျိတဂၤယဲၢ်ထံၣ်, နီၤ ယတဲသုလၢခဲအံၤန့ၣ် တၢ်ကစီၣ်လၢအသီၣ်ဒိၣ်ကတၢၢ်ဖဲ 19 ဂၤလၢပှၤဒွဲၣ်အူပှၤကညီမ့ၢ်အမၤတၢ်ခါန့ၣ် ယဲဒ်တပာ်လၢတၢ်ဝဲနီတမံၤဒံးဘၣ်. အိၣ်ဒၣ်လၢ ပယီၤ ပှၤကညီတဖၣ်အံၤဒီး ကညီဒီကလုာ်မ့ၢ်အါတလၢမ့ၢ်နီၤ, ကညီအံၤအါတလၢ, ဒီးပယီၤန့ၣ်အါတလၢအဃိန့ၣ် ကညီဒီကလုာ်န့ၣ် ကညီဒီကလုာ်န့ၣ် အဝဲ အအဲၣ်အထံဖိကီၢ်ဖိ, ပယီၤန့ၣ်အဲၣ်ထံဖိကီၢ်ဖိအဃိန့ၣ် အဝဲမၤသံလီၤစှၤဝဲပှၤနာ်က့ၣ်, ပှၤလၢအနာ်က့ၣ်နၢ်ယွၤ ပှၤအီသံးမူၤဘှီး အဝဲမၤသံလီၤစှၤဝဲ, အဝဲန့ၣ် အဲၣ်ထံဖိကီၢ်ဖိ, အဲၣ်အပှၤကလုာ် အဲၣ်သုးဒၣ်လၢပယီၤန့ၣ် အဲၣ်ပယီၤသုးန့ၣ် အဲၣ်ဝဲဒၣ်ကိးဂၤဒဲး. ဘၣ်မနုၤအဃိလဲၣ် ပယီၤလၢအသုးလၢအလီၤတံၢ်လီၤဆဲးန့ၣ် ပာ်ဝဲဒၣ်လၢတၢ်လီၢ်ခံ, ဘျီန့ၣ် လဲၤထုးထီၣ်န့ၢ်ဝဲလၢပှၤဆူးဖိပှၤထီၣ်ဖိလၢအီသံးမူၤဘှီးဒၣ်န့ၣ် ပာ်ဝဲလၢတၢ်မဲာ်ညါဒီးဒ်သိးကသံဝဲဒၣ်မ့ၢ်ချ့ ကညီဒီကလုာ်နာ်က့ၤန့ၣ်လီၤ. အသုးဒၣ်န့ၣ် ပာ်ဝဲဒၣ်လၢတၢ်လီၢ်ခံ, ဘျီန့ၣ် အဝဲဃုထၢန့ၢ်ဝဲလၢပယီၤဖိလၢ အနူ တူၢ်နၢ်ကၢ်နၢၤတဖၣ်န့ၣ် ပယီၤသုး အဝဲတၢ်ပယီၤဖိလၢဟဲထီၣ်လၢအတူၢ်နၢ်ကၢ်နၢၤအနၢ်တူၢ်တဖၣ်န့ၣ် ဟဲထီၣ်လီၤ. အဝဲမၢအဝဲလဲၤခးလိာ်သးလၢပယီၤသုးလၢအနာ်က့ၣ်တဖၣ်န့ၣ်လီၤန့ၣ် ကသံဒၣ်မ့ၢ်ချ့ဒီး ကညီဒီကလုာ်အသုးလၢ အခးတၢ်သ့သ့တဖၣ်န့ၣ် ပာ်ဝဲဒၣ်လၢတၢ်လီၢ်ခံအိၣ်ကတဲာ်ကတီၤသး ပယီၤနာ်က့ၤတဲာ်ကတီၤသးအဃိန့ၣ် ပှၤလၢအီသံးမူၤဘှီးဒီးပှၤလၢအနာ်က့ၣ်တဖၣ်န့ၣ် အဝဲန့ၣ် ပယီၤမၤသံလီၤစှၤဝဲဒၣ်ဆါန့ၣ် လၢပှၤဟးအီၣ်ဟုၣ်စဲးမုၢ်စဲးကဲးတဖၣ်န့ၣ်ဒ်ဧါ, ဟးအီၣ်ဟုၣ်စဲးမုၢ်စဲးကဲးတဖၣ်လၢ ပှၤလီၤလၢထီၣ်ပူၤသ့ၣ်တဖၣ်န့ၣ် အဝဲန့ၣ် ပှၤမၢဖီၣ်က့ၤကျိ, ဖီၣ်ထီၣ်ကျိဘျီ ဒီးပှၤအီတၢ်ကသံၣ်မူၤဘှီးဒၣ်န့ၣ် အါထံၣ်အါဒီးကမၤသံဝဲလဲၤလိၤန့ၣ် မၤဝဲတနၢၤဘၣ်. တနၢၤဘၣ်အဃိန့ၣ် အဝဲမၤဒၣ်လၢတၢ်ကူၣ်သ့ ပယီၤမၤတၢ်ကူၣ်သ့ဒ်လဲၣ်န့ၣ် ဒုးဖီၣ်ဒၣ်လၢကျိတခိၣ်, ဒုးဖီၣ်လၢကျိတခိၣ်ဒီးမၢဟးခးဝံၤဝီၤတၢ်လၢ အဝဲပှၤကညီကျါန့ၣ် ပှၤကညီနာ်က့ၤဒီးဃုထၢဝဲထဲလၢပှၤလၢအနာ်က့ၣ်ယ့လီၤန့ၣ် ပှၤလၢအနၢ်လိၤတဖၣ်န့ၣ် ပာ်လၢတၢ်လီၢ်ခံလီၤခဲန့ၣ် တၢ်ထူၣ်ဖျဲးသုးမုၢ်ဒိၣ်အမတၤဒိၣ်ဒိၣ်အသ့ၣ်ညါတနၢ်ပၢၢ်လၢၤဘၣ်. အဝဲအမံၤတဖၣ်န့ၣ် အတၢ်တပိာ်ကျိၤပိာ်ကျဲနီတဖုနီတကရၢဘၣ် တဲဘူၣ်ယၤ, တဲဝဲဒၣ်ထိၣ်ပဝံအမဲာ်တထီၣ်လၢၤဘၣ် ဆၢထိၣ်ဘိအဖီတထီၣ်ဘၣ် တဲတဘူၣ်ယၤလီၤ. မ့ၢ်သုးခိၣ်ကျၢၢ်တဖၣ်န့ၣ် တၢ် ပမ့ၢ်တဲလၢသုးခိၣ်ကျၢၢ်ခဲလၢာ် ကီၢ်ခိၣ်ခဲလၢာ်န့ၣ် ပဆိကမိၣ်လၢကဲဝဲဒၣ်ဃိၣ်ယၤ, ဃိၣ်နၤဧၢ ပဘၣ်ဘါအီၤတၢ်လၢခိၣ်နၢ်ဘၣ်လီၤ. သုးက့ယဲၢ်မတၤဒုဖၣ်အံၤ အခိၣ်ဘၣ်ဘၣ်ဘါလီၤကဲဃိၣ် ကနၤလီၤ ဖံဘၣ်ခိၣ်ဒီးဆူးဒီးဆၣ်နၤဃိၣ်တဖၣ်အံၤ နကလဲၤ နလဲၤဒ်ဘူး ဒ်ဘူးဘူးကဘါ ကဘါလီၤဃိၣ်ထံၣ်ဟဲ နလဲၤဒ်ဘူး ကွၢ်ကွၢ်တလီၤဂာ်လၢဃိၣ်ဘၣ် ကဲလၢဘျၢၣ်ဃီ တၢ်လၢဘျၢၣ်တသ့ၣ်ညါ အဃိန့ၣ် မၤထီၣ်သးဒ်သိး ခိၣ်နၢ်ခဲလၢာ်ခဲဆ့ အဝဲဒၣ်သုးခဲလၢာ်ဘၣ်ဃးပှၤကညီဒီကလုာ်အသုးဒီးကရၢလီၤဖးခဲလၢာ်အသုးခိၣ်သုးနၢ်န့ၣ် နကွၢ်လီၤဂာ်ဒ်သိးကျီၢ်ပနၢ်ဒ်သိးလၢအကဘျၢၣ်တၢ်က့နၤ အဝဲဒၣ်အဆၣ်န့ၣ် ဒ်သိးလၢမၤစူထီၣ်ဝဲအနၢၤကၢ်နၤလၢကဘျၢၣ်တၢ်နၤ ကဘျၢၣ်တၢ်ကၢ်နၤနကွၢ်ဒီး ဒ်လၢမုၢ်နီၢ်နပျၢ်လီၤလၢတၢ်ဘျၢၣ်ကျါတဘျၢၣ်ဝဲနီတဘျၢၣ်လီၤသးဘၣ်ဃး အမ့ၢ်အနၢၤအီၤဒုး မၤစူထီၣ်ဝဲန KTLA တဖၣ်န့ၣ် ပှၢ်ကနၤနၤလၢဖံဘၣ်ခိၣ်လံ အနၢၤဒုးစူဖျ့ကလာ်လၢကတဘျၢၣ်နၤ နပျၢ်လီၤတထံၣ် နပျၢ်လီၤတကဘျၢၣ်အစံဖးထီယဲန့ၣ်ဒီး အဃိန့ၣ် ကိးလီၤမံၤအီၤန့ၣ် လၢတၢ်ထူၣ်ဖျဲးသုးမုၢ်ဒိၣ်အကၠါကၠါအံၤကၠါနုာ် ကျီၢ်တဖၣ်အံၤ နမ့ၢ်လၢအကျဲပျုၤဘၣ် နတဘျၢၣ်နတညီလၢၤဘၣ်. နကမၤထူၣ်ဖျဲးတၢ်ဒ်လဲၣ်, အိၣ်ဒီးတနီၤနီၤဒီး အိၣ်ဒီးအူယူၤမိၢ်ပျၢ်ပၢတၢ်ဒ်သိးဒီး သွံၣ်မိၢ်ကဘီယူၤန့ၣ် တၢ်လၢတၢ်လီၤမၢ်ချီၣ်ပူၤန့ၣ် ကဘၣ်ဃုလၢချီၣ်ပူၤလီၤ. သနာ်ပှၤ တၢ်လီၤမၢ်လၢချီၣ်ပူၤ ကဘၣ်ဃုချီၣ်ပူၤအဃိန့ၣ် ပယီၤမ့ၢ်ဟဲဒွဲၣ်တၢ်ဒ်အံၤန့ၣ် တၢ်တဒူၣ်အံၤဒ်သိးဟဲဘျၢၣ်တသ့တဂ့ၤအဂီၢ်န့ၣ် ကဘၣ်မၤဒ်လဲၣ်. ပကအူယူၤဒ်သိး သွံၣ်မိၢ်ကဘီယူၤန့ၣ် တသ့ဘၣ်ဖုလီၤ. ဘၣ်ဖုလီၤလီၤ. အူယူၤအူယူၤယံၤ ယကွၢ်မဲာ်ဘှဲၣ်ထီၣ်တနီၤ မဲာ်လီၤဝါတနီၤ, တဲလီၤတၢ်ကစီၣ်မဲာ်ထီၣ်ဝါတနီၤ ယကနၣ် ကဆိးက့ကသါပှဲၤပှဲၤတပှဲၤပှဲၤ, ကူးထီၣ်ယဲၢ်ယဲၢ်ကသါတပှဲၤပှဲၤယံၤ သုကသံသတးန့ၣ် ဝဲဒၣ်ရဲၣ်တသံဘၣ်. တဲလၢတတဲလီၤ. တၢ်လၢလီၤထွံၣ်တဘၣ်တဲလၢလီၤထွံၣ်, လီၤကျီၢ်တဘၣ်တဲလၢလီၤကျီၢ်လီၤ. တဲလၢတတဲလီၤ. လၢခံလၢလာ်န့ၣ် ခိၣ်နၢ်သ့ၣ်တဖၣ်န့ၣ် ထီထီၣ်သုဆၣ်မဲာ်နၢၤကဲး, သုကိးထီၣ်သုသး, ယတဲလၢမုၢ်ကီၢ်န့ၣ် တၢ်တပှဲၤအပှဲၤလဲၣ်, ကိးထီၣ်သးလၢ PC ဃီ ကိးထီၣ်သးလၢတၢ်တမံၤမံၤ, တဲဝဲတဂ့ၤဘၣ်နီၤ KTLA တဲဝဲဒၣ်ဘၣ်ဃးလၢ NCA န့ၣ် တဂ့ၤဘၣ်တၢ်ပၢ်န့ၣ် အဂ့ၤနီတကၠိၢ်လၢၤဘၣ် ဘၣ်ဒီးတၢ်န့ၣ် လၢကီၢ်သူလ့ၤအမ့ၢ်ဒူၣ်န့ၣ်လီၤ အဝဲအိၣ်ဒီး ဒ်သိးကျီၢ်နၢၤဒ်သိးကဘျၢၣ်တၢ်တကနါလီၤန့ၣ် တပှဲၤထီၣ်အပူၤနီတကၠိၢ်လၢၤဘၣ်. ဘၣ်သီခါသုးမုၢ်ဒိၣ်န့ၣ် တပှဲၤထီၣ်တၢ်အပူၤလၢၤဘၣ်. အအံၤပယီၤမ့ၢ်ဟဲဒွဲၣ်သံတၢ်န့ၣ် သုကဘၣ်မၤဂ့ၤဒ်လဲၣ်. ဒ်သိးသုဟဲဒွဲၣ်တၢ်တချုးဘၣ် ဘၣ်မၤဒ်လဲၣ်မ့ၢ်ဧါ. အအံၤသုကီၢ်တပျၢ်လၢတထါလီၤ သုကဟုကယာ်တၢ်န့ၣ် မ့ၢ်ဘၣ်ဃးလၢသုခိၣ်သၣ်ဃံအီၤဒ်သိးကျီၢ်နၢၤပနၢ်နၢၤဒ်သိးသုကဘျၢၣ်တၢ်လီၤတံၢ်လီၤဆဲးလီၤ. တုၤလၢပှၤပျၢ်လီၤဘျၢၣ်တပှၢ်တၢၢ်သုတဘျၢၣ်လၢၤမး.